ကဲ လၢတၢ်တပာ်သူၣ်ပာ်သးပူၤ ဖံ Canada ဟဲကၠီၣ်ထီၣ်ဒီး လံာ်ဖးလါလီၤလံနၤဝဲနီၤ, လၢတိခိၣ်ထီၣ်နီၤ, ဖံ Canada တဲဝဲဒၣ် တၢ်လီၤဖး နတဲနလီၤဖးဒီးယိၤဖုပှၢ်တကဲဘၣ်န့ၣ် ယမုၢ်ဂၤကဲက့ၤလီၤနီၤ, မနုၤန့ၣ် တၢ်န့ၣ်အါထီၣ်လီၤတလါနီၤ, ဘၣ်က့ၤအိၣ်ယိၤကီၢ်ယံာ်ကတၢၢ်ဒီးမုၢ်ဂၤအံၤလီၤမး, အကစၢ်တဲဝဲတၢ်တလီၤဖးဒီးယိၤဖုပှၢ်တကဲဒံးဘၣ်မး, တၢ်န့ၣ်အါထီၣ်တလါကနးန့ၣ်ဒီး, ပှၤဆိကမိၣ်သးလၢတနံၤလီၤ, ယသးကနီၤကပြဲပြဲဒီးပှၤ တၢ် ဟဲက့ၤအိၣ်တ့ၢ်လၢ ဟဲက့ၤလီၤလၢ July န့ၣ်နီၤ, July န့ၣ် ခဲအံၤ December ဖါတံၢ်ကသ့ၣ်နီၣ်ဘၣ်လီၤနီၤ, အဝဲလီၤဖးဒီးယိၤ, ခဲ တနံၤညါနံၣ်ထီၣ်သီတုၤအ့စ့လီၤ, က့ၤဘၣ်လၢနံၣ်ထီၣ်သီဝံၤလီၤ, ပှၤမုၢ်ဂၤက့ၤလီၤလၢလါ July သီ 20 န့ၣ် နဆိကမိၣ်ဘၣ်ဒံး ပှၤတဘီၣ်, ပှၤ visa တၢ်မၤ နမၤမ့ၢ်ဘၣ်န့ၣ်ညီအံၤလီၤ တကီး ပြးလီၤ, မ့ၢ်ဝံၤဒံးတိခိၣ်ထီၣ်တမူတကိးန့ၣ်ပှၤ, ဒံးပူပြးလီၤ မ့ၢ်ဝံၤဒံးတိခိၣ်ထီၣ်န့ၣ်, ကၢ်ဘၣ်ကၢ်ဘၣ်ပှၤ, တၢ်ကီအမၤဂ့ၤဒီးအသးဃဲၣ်ဟီ, လၢမဲာ်ညါဘျီပာ်ကၢ်လီၤတၢ်တဟီနီၤ, ဟဲကီခွဲးတံၢ်ဒီးဖံဘၣ်ခိၣ်ဃဲၣ်ဟီ တၢ်ပျုၤမုၢ်န့ၣ် မုၢ်ဂၤဒီး အဝဲန့ၣ် visa တလါလီၤလံနီၤ, ကက့ၤထီၣ်ဘၣ် Canada လၢနံၣ်ထီၣ်သီဝံၤမးန့ၣ်နီၤ, တၢ်ဘျုးလီၤ, ဟဲက့ၤလီၤအိၣ်တဝီညါဒီး 6 လါပှဲၤပှဲၤလီၤဝဲနီၤ, ပှဲၤပှဲၤလီၤဝဲ, က့ၤကၠီဒီးကဝၤဒီး, အဂၤဒီးပှဲၤပှဲၤလီၤ, သ့ၣ်နီၣ်ဘၣ်နၤ သ့ၣ်နီၣ်ဘၣ်နၤ, တၢ်အဝဲဟဲက့ၤထံၣ်ယိၤခွါဝဲတဂၤ ပှၤထံၣ်ယိၤခွါ, ကနၣ်, လၢန့ၣ်ပှၤအမဲရကၤ ခဲအံၤပှၤကီၢ်ချၢကဒဲကဒဲက့ၤတီလီၤသးလီၤ တဘျီညါတလိၤလၢၤဘၣ်မး, လၢန့ၣ်ပှၤအမဲရကၤန့ၣ် ကတီပှၤ Canada မး, မ့ၢ်ပှၤလၢပကအိၣ်တ့ၢ်ဖီတၢ်နီၤ, တၢ်ဘျုးနၤမ့ၢ်နီၤ ထံၣ်လီၤဝဲသး အ့စ့လီၤ, တချုးဘၣ်အဃိသတးန့ၣ်, အဝဲဝဲပဒဲးဒီး ပှၤ ဧည့်သည်လာ ဧည့်သည်ထုတ် ဧည့်သည်ဘၣ်မၤလီၤမး, ပှၤကီၢ်ချၢက့ၤဘၣ်တိၢ်တၢ်မး, အပလၢ်တီယါန့ၣ် တိၢ်လၢအံၤမး, အ့စ့န့ၣ် ပကတိၢ် ပကဖီအီၣ်ဝဲဒၣ်ဆီဃံနီၤ တဲဝဲဒၣ်နီၤ, မူကလိၣ်ဒီးအထွံၣ်ဒီးအသးပညီ တံၤထီဘိ, တံၤဆီဃံနီၤ, ဆီဃံ, လၢတခါန့ၣ် ပကးဝဲဒၣ် ညၣ်ကီၤလၤသူနီၤ တကီးနီၤ, ညၣ်ကီၤလၤသူ, ဃိ, အအူယါန့ၣ် အဝဲအဖီလာ်တအူဘၣ် ခဲနီၤ, အံၤတနံၤညါပျးန့ၢ်သုနီၤ တမူတကိးဖိနီၤ, လၢယတံၤလၢယတံၤပူၤဒ်လဲၣ်, USA လဲၤလဲၤလီၤဝဲ, တၢ်တဂၤဟီဒီး ဆ့ကၤဖးဝဲဒီး တဲပှၤကညီအစ့တပ့ၤဝဲ, တပာ်လၢ အယါမ့ၢ်ဆူၣ်တဒၢတလိၤ ဆၢတိၢ်သ့ၣ်ဖးပှ့ၤသီသၢဝံၤနီၤ, ပလၢ်တီၢ်ပျံၤဒီး တၢ်တခါအံၤန့ၣ် ကဲဝဲ ထံအူမးတကီး, ထံအူ, ယမၤန့ၢ်အီၤလံ, ကၠီဝဲဒၣ် ထီၣ်ညၣ်တစဲး, မၤတၢ်ဆံထံနီၤ, ကီးဒဲလီၤမး, ယအီၣ်ဒီးစဲး, ယကဖါတံၢ်ဆါလံတအီၣ်တအီၣ် ဖါတံၢ်ဆါလံတပာ် တလီၤနီၤ, ညၣ်ပှၢ်လံအဃိသတး ပမၤအီၤလၢခိးဝဲဒၣ်ပူၤလီၤ, ပှၤမ့ၢ်ကွၢ်ပှၤအီသံးယါအံၤ နၢလီၤဘၣ်ယၤန့ၣ် ထးခိၣ်စူၤလီၤလံ ပှၤမိၢ်သးအီယါ, နၢလီၤန့ၣ် တၢ်နအီဘူၣ်မးနီၤ, နအီဘူၣ်လၢနၢလီၤဒံးဘၣ်ဒီး ပဝဲ မၤသးလီၤဘဲလီၤ, ဟါ, တအီဘၣ်သးနဲဘၣ်ဘၣ်န့ၣ်, ငါပ့ၤအီၤပှၤ, မ့ၢ်အီလၢအဝဲ ပံၤလဲၣ်လီၤ, အကလီၤဘျဲးမးမးလံ, မၤဖဲတၢ်ခဲကဲလီၤ, အံၤတဂၤတိၢ်ဆၢတိၢ်ဟးတိၢ်လၢကပူၤပူၤကပၤပၤလီၤလဲၣ်, တအါယၤ, မၤမၤတံၢ်ညၣ်သးယဲန့ၣ်, ပှၤတံၢ်န့ၣ်, ပလၢ်တီၢ်, နီၢ်ထဲသိးကပျံၤညါဝဲနီၤ, ကပျံၤဘၣ်တဂၤလၢနီၢ်ကဆံးနၤဟဲဆိနီၤ, ကလီၤဝါန့ၣ်တဒိးကီၢ်ဂၤယဘၣ်နီၤ, အံၤပကဖီအီၣ်ဆီဃံနီၤတကီးနီၤ, ပကဖီဒ်သိးလၢပှၤကစဲၣ်ခိၣ် style နီၤ, ဆီဃံလံ, အဝဲပမၤလၢ တိၢ်လၢပှၤတရီဒံး, တၢ်တခါပဃါလီၤလၢဆီဃံကျါ, ယါလီၤဖဲနီၤ, အဝဲဖိသၣ်ကၢတနံၤညါပကပျဲတိၢ်ဒီးဆီဃံလီၤနီၤဝဲနီၤ, ဆီဃံလီၤ လၢပှၤတိၢ်န့ၢ်ပှၤမူၤသးလံမးနီၤ, ပလၢ်တီၢ်ဝဲ, ပှၤတဲ စၢ်ဝဲလၢအဝါဝါခါနီၤ, နကစၢ်န့ၣ်တၢ်ဝါခါယၤ, ဝါယၤလၢ ပျၢ်လီၤ, နညၣ်ခါန့ၣ် နပာ်လီၤဖဲဘျီ နထီၣ်တၢ်ခဲန့ၣ်လီၤ, မံလၢ အီၣ်စၢ်ဝဲတဘ့ၣ်ဒီး, ပဝါ, ဆိကမိၣ်သးတဲန့ၢ်ဝံၤလၢတဒိလၢ video ဟဲဒၣ်ကတဲမၤမုၢ်ချ့ ဘၣ်ဒိန့ၢ်တစဲးဖိမးန့ၣ်, ခီပညီကဖျါလၢအဝဲ ပှၤမ့ၢ်ပှၤမၤလီၤ, ဖဲလီၤဂီၤလီၤက့ၤ မူၤက့ၤသးကမူၤတစဲးန့ၣ် တယီတစဲးအံၤ ပျၢ်လီၤ, ဝဲဃါ, ဒိဝဲဒီးသိစဲးနီၤ, ခီကွၢ်နီၤ ဆီဃံတကပၤနီၤ ပျၢ်လီၤ, မၤမၤတဒိးယူၤစဲးနီၤမ့ၢ်နီၤ တၢ်မ့ၢ်နီၤတဂ့ၤ, လူလီၤသိတကဲး, လူလီၤသိတကဲး, သိန့ၣ်ခံနီၤတၢ်, ခံနီၤတၢ်, မၤသီနီၤတၢ်, နမၤသဒီအုၣ်ကဲး, လူလီၤတယီကဲး, ပကဖီအီၣ်ဆီဃံနီၤ နကီနီၤ, ခီကွၢ်, ဘဲလီၤဝဲ, ကဲပညၣ်ကီၤလီၤသူမံန့ၣ်နီၤ, ပအီၣ်စၢ်ဘၣ်တဘိနီၤ, တၢ်ခဲအံၤန့ၣ်ဝံၤလီၤဝဲ ပကအီၣ်ဒီးတၢ်ဆံၣ်ထံန့ၣ်ပြး, ပှဲၤ စီၤမိၢ်လိၣ်, လ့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 တကိး, တၢ်အီၣ်တၢ်အီတၢ်အံးတၢ်ကွၢ်လီၤမး တနံၤနံၤတၢ်ဆိၣ်ဂ့ၤလီၤတကိး, လဲၤမၤယဖံအ visa မူကဝံၤလံ, စၢ်မၤထံနီၤတကိးနီၤ, Oh my God န့ၣ် ယိၤသ့ၣ်ဃိဒီးဖူဒီးအံသၣ်တီၢ်တံၢ်ဝဲ, နဘၣ်နီတမံၤဘၣ်, ပမၤတၢ်ဆံၣ်ထံလံမး, ဘဲလီၤန့ၣ်, လ့တခါဒီးပချီဒီးဆီဘီနီၤ, ချီဒီးသီသီခဲလီၤနီၤ, ချီဆံးအီၤဆီဘီတခါနီၤ, ကဝံၤလီၤ, ကဲကဲကဲ ဆီဃံဆီဃံတမူတကိး, ဖီဆီဃံပၢလီၤဒီး နီၢ်ကဝီၤဒိးတကဲးတခါ, နီၢ်ကဝီၤဒိး, ပြးလီၤ, အဟဲဒ်တဟဲဒိးဘၣ် ဒ်ဆိနၤနအီၣ်န့ၣ်လၢၤဘၣ်ဒီး, တမၤဟဲထဲန့ၣ်ဘၣ်, ဟဲကဲမန့ၣ်, ဆီဃံနီၤ တမူတကိးနီၤ ပြးပြူဝဲ, တခါ, မ့ၢ်ယဖဲက့ၤဆီလီၤက့ၤ, ဆီဃံလံနီၤ, ဆီဘီလၢ ဆီဘီ, ဖိဆံးဒီးချီဆံးအီၤမးနီၤ, ဆီဃံတမံၤမး အီၣ်မ့ၢ်န့ၣ်လံမး, အီၣ်မ့ၢ်ဆီဃံလီၤဝဲ, ပြးပြူ, ကသူတကပၢၤမး ပဒိးအီၣ်ဆၣ်နကွၢ်အံၤလီၤတပူၤလီၤဝဲ, ကသူမံလၢပခုးလီၤလဲၤလဲၤ ပှၤအမဲရကၤ နဲကါသမါက့ၤတုၤခဲလီၤ, ဆီဃံဆီကဲလီၤနီၤ ယါယါ, အဝဲတနံၤအံၤပုၢ်ဖိဝဲၢ်ဖိလၢ South Dakota နီၤ, တၢ်ဆိၣ်ဂ့ၤဒၣ်ဝဲ, ဟီၣ်ခိၣ်ဒီးဘၣ်က့ၤဒီးတုၤ, လၢနကလီၤဝါမုၢ်အဝါဟဲလံမး ကလီၤဝါမုၢ်အဝါဟဲဖျိးလံ, ကလီၤဝါမုၢ်အဝါန့ၣ် ကဘၣ်က့ၤကၠီၣ်န့ၢ်ဝဲ, ဖါတံၢ်ဆၣ်လံၤခိၣ်ဖျီၣ်ခံဖျီၣ် ဘၣ်က့ၤကၠီၣ်န့ၢ်အီၤလၢ တခါန့ၣ်, ဒီးဒုးအီၣ်ဒီး ကလီၤဝါမီၣ်ထူတဒၢဒီးသံးတကိးမး အခါဆၣ်လံၤဂီၢ်, ပှၤတီၢ်ဒီးန့ၣ် နးအဂီၢ်မး နးစ့, တကီခါ, ဝဲဒိးတဂ့ၤလီၤ ရၢ်တကီခါ, တခါအံၤန့ၣ်, တခါအံၤ က့ၤမးလၢအမဲရကၤမး, အဲၣ်ဒိးဟဲက့ၤကၠီၣ်သံးလၢညါ, တခါမၤလၢပှ့ၤန့ၣ်ဆၣ်လံၤခံကိး, တဲဝဲဆၣ်လံၤန့ၣ် ဖိသၣ်ခံလံမး ဖိသၣ်န့ၣ်, ခံဖျၢၣ်မး, မ့ၢ်က့ၤလၢဖျီမ့ၢ်နဟံၣ်အတၢ်တဖျၢၣ်န့ၣ်နီၤ, လၢယၤန့ၣ်, မီၤဆိအမဲရကၤ, တခါအံၤပှၤဟ့ၣ်ဒီးယၤမး အဝဲဒၣ်နီၢ်အီၣ်ဒီး, က့ၤလီၤဖါတံၢ်ဆၣ်လံၤ, အဝဲ, တခါက့ၤကၠီၣ်လီၤ, က့ၤကၠီၣ်န့ၣ်, ယီမ့ၢ်ဝံၤမုၢ်ကၢလဲၣ် ဝံၤဒီး, လၢဟါမ့ၢ်ရ့ဘၣ်, မ့ၢ်လၢဟါမ့ၢ်ရ့လၢဟါလၢလဲၤလ့လိာ်ကမၣ်န့ၣ်ဒီး, တဘၣ်လၢဟါလၢဘိယဒီး, ဟါလၢပှၤကၠိဘိ ပှၤကၠိဘိဒီး, ပှၤကၠိဘိ, တကဲတမ့ၢ်လီၤတၢ်အါဘၣ် ဘၣ်နီတမံၤဘၣ် မၤန့ၢ်ပှၤကၠိဘိ, တၢ်မၤစၢၤ, ကၠိဘိတၢ်မၤစၢၤ, ဘၣ်နီတမံၤဘၣ် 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 လိၣ်ဘၣ်ဒိဘၣ်, ပတဲလီၤပၢသးလံ, အကၢ်ဝဲဒၣ်တဲတလၢခါန့ၣ်, တလၢခါ, တနံၤညါ, ဘိၣ်ကသးပ့ၤနီၣ်န့ၣ်, တက့ၤစ့လၢဘၣ်နီတမံၤဘၣ်, တလၢခါ, ထီၣ်ဆၣ်ဘျၢဖီလံဒီး, ထီၣ်ဆၣ်ဘျၢဖီလံဒီး, အဝဲ, တၢ်လီၢ်လံၤန့ၣ် တၢ်လီၢ်လံၤလီၤမး, အမ့ၢ်မး, မၤမၤ, အမ့ၢ်ကဲလဲၣ်, အမ့ၢ်ဝဲမ့ၢ်ကီတၢ်သိးလီၤ, နသုမ့ၢ်လီၤမ့ၢ်တရံးလၢဟးလၢဖိနီၤ, အအိၣ်ကျဲကပၤလီၤ, အဝဲ, ဆၢဆၢအကၠိ, ကၠိမံၤ blessing, ဆၢဆၢ, တနံၤညါယဟဲမၤန့ၢ်, ယပှၤတမှံၤ, ယဟဲတီၤန့ၢ်ကီၤလၤဝါ visa ဒ်အံၤတနံၤညါ ယလဲၤတိၢ်အီၤယဲဒီးလၢ immigration န့ၣ် ပှၤမ့ၢ်ယဲဖဲတအီၣ်မ့ၢ်ဘၣ်, တထံၣ်ဘၣ်ပှၤထံၣ်, မၤအါမ့ၢ်ဒီး, ဝဲတံၢ်လၢလီၤဘဲလီၤန့ၣ်, ဝဲဖိသၣ်အမဲရကၤမ့ၢ်အီၣ်မ့ၢ်ကွၢ်ဒီးဖိဒံး ဖိသၣ်အမဲရကၤဝဲ, တနံၤညါအံၤဒီး ဝဲဒီး ပှဲၤလီၤ ဆီခံတဲတအီၣ်ဘၣ်လၢဆီခံအဖးအံၤညါ, ကနၤဆူလၢတၢ်ပူၤဖိဖိမး မ့ၢ်ကီး ကနၤလီၤ စးလဲၤလဲၤလဲၤလီၤ, ဒီးထွံၣ်ဒီးထီဝဲ, အိၣ်လၢအိၣ်မဟါပလံးတဂၤ သးကဟဲဂီၤဟဲဂီၤတတုၤတဝဲဘၣ်ပှၤ, လၢကဘၣ်လၢခဲမုၢ်ဆ့ၣ်လီၤ, အီၣ်ဘၣ်ဆီခံဒီးတဲနီၤ, ဆီခံလီၤဝဲ, လၢအမဲရကၤဒီး ဆီဘၣ်တဆါအီၣ်ဆီခံဘၣ်နီၤ, ဆီခံဘၣ်ဒုးအီၣ်ထွံလၢနီၤ, ပဝဲ, မ့မ့ၢ်လၢယိၤကီၢ်လၢဆါလဲၣ်ကၠီ ပှၤလုၢ်အီၣ်သးသမူလၢဆါအီၣ်ဆီခံအိၣ်တနီၤမး, ပယီၤမုၢ်ဘၣ်မၤဒီးကိၣ်ကမူၣ်ယါ, ကၠီဝဲတလိၤတလိၤ ယဲၢ်ဘၣ်တစုပှၤ, တမ့ၢ်ဆီခံဘၣ် ညါအိၣ်, ညါအိၣ်, ပှၤ, တနံၤညါအံၤ သးခုမီၤဆံးလီၤဘၣ်သးသကိး, လီၤဆီဒၣ်တၢ်လၢယသကိးခါမး, အဝဲ, ကဲနၢ်ဟူဘၣ်က့ၤ, အမဲရကၤတၢ်ကစီၣ်မုာ်အံၤန့ၣ်, ကစၢ်တယါဘၣ်လီၤ, သံကွၢ်, ဝဲဒၣ်မၤပှၤဟဲက့ၤလၢစီၤဒၣ်ကိၣ်တၢ်မ့ၢ်ပှၤဂုၤဂၤဟဲက့ၤယၤ ကၢ်အီၣ်ဒၣ်ကၢ်မး, ပတဲလၢခံတဘျီနီၤ တခါနီၤ, တၢ်ကစီၣ်ခါန့ၣ် ပကဆှၢက့ၤအီၤမး, တၢ်ကစီၣ်ခါပကဆှၢက့ၤအီၤဘျီဒီး, ကစၢ်ဒ်ဂၤနံၤကမှံဟဲက့ၤဒီး, ကလီၤဝါမ့ၢ်ဝံၤဝံၤနနၤဒ်ယတပာ်ဘၣ်ဒီး, တဟါညါအံၤဒီး, က့ၤလံနီၤ, က့ၤလီၤဝဲ, ဘၣ်မၤဒီးပျိဝါသိတကိးန့ၣ်နီၤ, အိၣ်ဧါ အိၣ်ဧါ, ဒီးနအီၣ်မ့ၤဒီးမိၢ်ဂံၢ်သးလီၤ နပာ်ထီၣ်ထီနသးလီၤဒ်ထွံၣ်သံယါတဂၤ, လၢခဲမဟါန့ၣ် ဟဲတုၤလၢခဲမဟါကဘၣ်, တဘျုးနၤ တဘျုး တဘျုး,